ပှဲၤတၢ်နံၤညါဒီး ပကလဲၤကျီဝၣ်မး ဒီပုၢ်ဒီဝဲၢ်နီၤ, ဝဲပအိၣ်တဝီပူၤ ဘၣ်ဟဲမၤစၢၤတၢ်နီၤ, အဒီး ပှၤသးခံ ပဟဲကျီဝၣ်ဒီး ဒိၣ်န့ၢ်န့ၣ်ဒီး ပှၤသးခံဒီး ထံၣ်ဘၣ်ပှဲၤပှဲၤနီတဘျီဘၣ် ဒီပုၢ်ဒီဝဲၢ်နီၤ, ပှၤညီတဘၣ်ဒီးအိၣ် 30, 40, 50 ညါဒီးနီၤ. ဝဲဒီးထီၣ်ကျီဝၣ်လံ ဒီပုၢ်ဒီဝဲၢ်ဧၢနီၤ, ဝဲပှၤထီၣ်ကျီဝၣ်ထီၣ်, ထီၣ်ကျီဝၣ်ဒီးထီၣ်ကီၢ်ကပၤတဘၣ် ထီၣ်ပယီၤစဲးခါအံၤလီၤဝဲနီၤ. ဝဲထီၣ်ကျီဝၣ် ထီၣ်ကျီဝၣ်နီၤ, ဝဲပှၤစုဝၣ်ဒီးဟဲလၢတၢ်လီၢ်ခံနၤဧၢနီၤ. ပှၤစုဝၣ်ဒီးပှၤမုၣ်ပှၢ်ဖှဲးနၤဧၢ. ဝၣ်ဘျီလၢလၢလီၤ, ဝၣ်ကျၢၢ်လိၣ်ဘၣ်လဲၤကျီဟဲကီးလိၣ်အတၢ်ကီလီၤ, အတၢ်, သုကီးလဲၣ် နဲသုတၢ် နဲသုမ့ၢ် လၢဝဲ အဝဲဒၣ် အဝဲ ပှၤခိးစုဝၣ်ဖိတၢ်တဖှဲးနီၤ, ပှၤစုဝၣ်ဖိဟဲလၢလီၢ်ခံအီၤဒီး အမဲာ်တကတၢၢ်ဘၣ် ယကနၣ်လၢ လိၣ်လၢလီၢ်ခံဒီးလိၣ်နီၤ ကွၢ်. အိၣ်ခိးဖဲလဲၣ်, ပၢၢ်ထီၣ်တိၢ်တုၤလီၤဝဲ, ဝဲဒၣ်မ့ၢ်ယီၤဒီးကျိဂၤခိၣ်ဂၤခိၣ်ဒီး ကွၢ်ဂ့ၤဒီးပၢ်သးခံဒီး ဝဲ ပှၤစုဝၣ်ဖိဝဲနီၤ, အဝဲဒီး ယမၢလၢဒီး အဝဲမဲာ်ကဆိးဘိသူပံနီၤ. ဝဲဒီးလိၣ်ကွၢ်လိဘၣ်နီၤ, ဝဲကျီလံနီၤ, သီၣ်ကျီကျးပာ်ဝဲ. ဝဲဒီးဝၣ်လဲၤလဲၤ ဒီပုၢ်ဒီဝဲၢ်နီၤ ပဖီၣ်လီၤဝၣ်လံတၢ်ဖဲညါအံၤ. ဝဲတကိးနစုတပှၤနီၤ, စုတပှၤနီၤ, နတၢ်ဒီးအပျၢ်လၢာ်လံဧါတကိး, ဝဲတကိး, ပျၢ်လၢာ်လံဧါဒီး, မ့ၢ်သ့ၣ်ညါမူဂီၤဒီး ဟဲကၠီပျီနီၣ်တစဲးဖိဒီးနီၤ, ဝဲတကၢၢ်ကပၤယါဒီး တိၢ်န့ၢ်ယါနီၤ. ဝဲဝဲဒီးဖီၣ်လီၤ ဝဲကတုၤလီၤလၢထံတိာ်ပူၤလီၤ ဒီပုၢ်ဒီဝဲၢ်, ပှၤနကွၢ်လၢန့ၣ် ပှၤခိးယီၤဝၣ်ဖိလၢထံတိာ်ပူၤ ဒီပုၢ်ဒီဝဲၢ်နီၤ, ပှၤခိးယီၤဝၣ်ဖိဒီဖှဲး နကွၢ်လၢတၢ်ဖီလာ်န့ၣ်နီၤ. လၢတၢ်ဖီခိၣ်ဝဲ တၢ်တဖှဲးဒီးပှၤကျီဝၣ်ဖိလဲၤလဲၤလီၤအံၤ. ပှၤကျီဝါခါဃိညဲညဲဒ်မ့ၢ်ယၤနီၤ. နဆီၣ်န့ၢ်နခံတဘူၣ်က့ဘၣ်နၤ, ဆီၣ်န့ၢ်နခံလီၤ, လီၤတလူလီၤ. ပှၤဝဲ ယီၤတပှၢ်နၤဝဲနီၤ, ဘၣ်ယီၤဝဲ ဘၣ်ယီၤ, ပှၤသးပှၢ်ဒီး ပမ့ၢ်ဃူမးပပှိၤ ပပှိၤမးပပှၢ် ပပှၢ်မးပပှံၤ ပပှံၤမးပကျၢၤဝဲနီၤ. မုၢ်နီၢ်ပှၢ်နယီၤတဘိလၢ်. လိၣ်အပ့ၤ, တၢ်မၤစၢၤ တၢ်မၤစၢၤ တၢ်မၤစၢၤနီၤ. ပှၤသၢဘိယမးနီၤ, ပှၤနီၢ်ညါပှၢ်ဒ်ကဲထီၣ်လၢက့ဘၣ်နၤပှၤ, လၢယဖးဒိၣ်ပာ်နီၢ်နီၢ်ဘၣ်ယီၤဘိခံညါ, သၢဘိတၢ်ဖုတလ့ၤကွံာ်, အီ ညၣ်တကိးဟဲညါဒီး, ယဝဲ ယဝဲ ပှၤဝဲဘၣ်ယီၤတပှၢ်နီၤ, ဝဲတမ့ၢ်မိၢ်ဒ့ပၢ်ကမၣ်ဘၣ် ယီၤဖဲ ယီၤန့ၢ်ယီၤန့ၢ်ကဲလီၤဝဲ, နီၢ်နီၢ်ဖံဒၢနီၤ, နီၢ်ဖံဒၢဒီးနဟီၣ်ဘၣ်လီၤ, ဝဲဃၢတလၢဝဲ ပှၤဝဲဝဲတုၤလီၤတနီၤလံ ဒီပုၢ်ဒီဝဲၢ်ဝဲ, ဝဲပဘၣ်တီလၢ မီတကါပူၤဒံးနီၤ ကါအိၣ်ခိးဒၣ်လံဝဲ. ပှၤယီၤန့ၢ်သၢဘိလၢ အဝဲထီတလၢယီၤန့ၢ်သၢဘိလီၤ အဝဲတံၢ်န့ၢ်ပလွံၢ်ဘိယါမးနီၤ, လိာ်ကွဲးတၢ်လီၤ မ့မ့ၢ်ထီလၢညါစ့ၢ်ဒီးနီၤ, ဘိ 10 ဘျဲၣ်နီၤ. ဝဲဒီး ဝဲတံၢ် ကျီဝါဝံၤလီၤ ပဘၣ်ဟဲပိာ်ကဒါဟီၣ်ခိၣ်နီၤ, ဝဲပှၤခိးယီၤထီၣ်ကဒါဝါလၢတၢ်လီၢ်ခံအိၣ်ဒီဒူၣ်ဒံးဝဲ, လၢန့ၣ် ပပိာ်ဟီၣ်ခိၣ်, ပပိာ်ဟီၣ်ခိၣ်ဖှဲးစံဝဲ, ဒီးဖှဲး ဝဲဒီး ဒီးဟီၣ်ခိၣ်လိာ်ပှ့ၤကျံကလါဒီးနီၤ, ဟီၣ်ခိၣ်လိာ်ပှ့ၤကျံကလါဒီး, ပကျီဝါမုၢ်ကီၤလီၢ်န့ၣ် ပကဲကီးပှၤကါကစီၤပှၤကမၤယါသးတၢ်လီၢ်ညါ ဒီပုၢ်ဒီဝဲၢ်နီၤ, ပကဲဝဲပှၤကသူၣ်ဝဲဒၣ်ဘၣ်ဒီးနီၤ. ဝဲဘ့, နဟးလိာ်ကွဲလၢတၢ်ကိၢ်ကျါယါလဲၣ်, ဟါ, ကဲယၤ တၢ်ယကဲခဲဂီၤပှၤသူၣ်တၢ်ဟီ, ပှၤတ့ထီၣ်ဝဲဒီဒူၣ်လံယဲနၤဝဲ, ကစီၤပၤကဟဲကွၢ်ဝဲဧါ. တၢ်ဘၣ်မၤလီၤဖိဝဲ, တၢ်ဘၣ်ထိၣ်န့ၢ်ဆိတဘိလီၤမး, ပှၤတီၢ်ဘျဲးဟီၣ်ခိၣ်တပှၢ်နၤဝဲ, အဘၣ်ဖၢဘၣ် ဝါ ဒီပုၢ်ဒီဝဲၢ်, ဝဲမုၢ်တပှၢ်လီၤနီၤဝဲ, ပှၤလၢညၣ်ဝါကျါဒီး သးဘၣ်ဖှီၣ်လၢာ်နီၤ, ညၣ်မဲာ်သူယၤသးယၤကျါဒီး ကိးညါစဲးဝါ, အဝဲ ဟီၣ်ခိၣ်ကျါ, ဟီၣ်ခိၣ်လၢာ်သ့ၣ်ညါဘၣ်နီၤ, ထီၣ်လၢခဲကနူၤမးတလီၤပှံၢ်ဘၣ်အံၤ, ဘၣ်လိၣ်လိၣ်န့ၣ် ပှၢ်ကၠီၤဃဲ ကဲဝဲ, ကဲပှၤကသူၣ်ဝဲဒၣ်မး ဒီပုၢ်ဒီဝဲၢ်နီၤ, ဟီၣ်ခိၣ်ဘၣ်တီၢ်လီၤပြံဒံးဧါနီၤ, ဟဲမ့ၢ်ဒၣ်အါဂၤဘၣ်ဒီး တၢ်ကၢၣ်ထီၣ်ဝဲနီၤ, အါဂၤမးလီၤဝဲ, ပှၤအါဂၤဒၣ်မၤမး ကဲနူၤဘိတလးအီကျါ, ပဝဲဒၣ်ပဘၣ်ဟဲ ဟံၣ်တဖျၢၣ်တဂၤ ဟံၣ်တဖျၢၣ်တဂၤ ကိးဟံၣ်ဒဲးလီၤနီၤ, ဟံၣ်ကိးဖျၢၣ်ဒဲးလီၤဝဲ ဟံၣ်တဖျၢၣ်ဒီးဟဲခံဂၤသၢဂၤသ့ၣ်န့ၣ်လီၤဝဲ. ကွၢ်ဝဲ ပလဲၤကျီဝဲဖဲမုၢ်ကီၢ် ပဟဲတီလီၤခဲခါလီၤ ဒီပုၢ်ဒီဝဲၢ်နီၤ. ဝဲဒီး တၢ်ပညါဒီး ပှၤကက့ၤအိၣ်ဘှံးအိၣ်သါလီၤ ဒီပုၢ်ဒီဝဲၢ်နီၤ, ဝဲပှၤက့ၤအိၣ်ဘှံးအိၣ်သါ ပှၤက့ၤအီၣ်မ့ၤအီထံနီၤ, ဟးယံာ်မး ပဘၣ်ဟဲမၤဒၣ်, အဝဲဒၣ်အါဂၤယဲ ဖးယံာ်မး တိၤလိာ်သးပူၤဘျီပူၤဘျီလီၤ ဒီပုၢ်ဒီဝဲၢ်နီၤ. ပှၤလၢဘၢလီၤတဘၢလီၤဝဲနီၤ. ကွၢ်ဝဲဒီး ဆ့ၣ်နီၤအိၣ်ခိးအီၣ်မ့ၤလံ တၢ်ပညါ, တယါန့ၣ် အိၣ်ခိးအီၣ်မ့ၤန့ၣ်, အိၣ်ခိးအီၣ်မ့ၤဒီဖှဲးဝဲနီၤ, ပှၢ် ဝံကၠီ, ဝံကၠီ, နတဲနဒ့ပိာ်လိၤတၢ်လၢာ်နီၤ, ဘၣ်လဲၣ်, အတၢ်ယဲၢ်လီၤယၤ, အဝဲတၢ်ယဲၢ်ဘၣ်ဘၣ်ပျီလီၤ. တပျၢ်ဖိဒီး တပျၢ်ဖိဒီး မ့ၢ်ဘိၣ်ကတုၤလီၤဝဲနီၤ. ပှၤဝဲဒီး ပှၤကၠီလီၤမ့ၤ ပှၤကၠီလီၤထံလံနီၤ, မ့ၤတပၢၤဒီး ဖးန့ၢ်လီၤဝဲဒီးနီၤ. မ့ၤတပၢၤ မ့ၤတပၢၤ အယၤသံယၤဝဲဒီး အဝံလဲၤလဲၤယၤဝဲ မုၢ်ဂၤစလီမိၢ်, နတၢ်နကလုၢ်လီၤမၢ်လံပလီၤ, နမ့ၢ်တဲလီၤနံၤလၢယသ အဝဲဝံမး ဝံမးဝဲ အီၣ်ဘၣ်ဘၢလီၤနီၤ, ဒီပုၢ်ဒီဝဲၢ်ဧၢ, ဝဲအီၣ်ဘၣ်ဘၢ, ဝဲဒၣ်ဆီညၣ်နၢၤနၢၤလီၤဝဲ. ဝဲဒီးဟးအီၣ်မ့ၤယၤဝံၣ်မးဝဲ, ပှၤအဝဲဒီး ဘၣ်ဒီးအဝဲတဆံ, အဝဲတဆံအိၣ်ဘၣ်ဒီးနီၤ. တၢ်ပှၤသးပှၢ်အ့ၣ်အီၤလၢဆီခိၣ်လၢဃံလီၤဒီး အဝံၤဒံးဝဲလဲၣ်, ယကဘၣ်မၤယဲၢ်ဘးဒဲး, အိၣ်လီၤဝံၤလံအီၤ ယီၤ, တဲဝဲပယီၤကနၤယဲလဲၣ်, ပယီၤဒီး, တၢ်ဘၣ်စ့ဝဲ တၢ်ပိာ်မုၣ်ဘၣ်ဝီၤလီၤထံၣ်အဖိထံ, ဝံၤလီၤအတၢ်ယၤနဖိမုၣ်အလဲၤဖီၣ်တၢ်မၤန့ၣ် ယတဲအီၤ, ဒ်သိးအကွၢ်ဝဲကယၤသၢ, အဝဲအလဲၤကိးယၤလဲၣ် ပယီၤကိးယၤလဲၣ်, တဲဘၣ်ဆံၣ်ဒဲးဟါ, ဘဲဘၣ်မုၢ်ဂၤန့ၣ် ပယီၤကိးယီၤလီၤ. ဟါ, အကၠီ, ဘၣ်ကိးယၤမ့ၢ်အိၣ်က့ၤ, အမါ, အမါဟီ အကိးဝဲ, ဒီးမါဟီ ကွၢ်မုၢ်ဂၤန့ၣ် ပယီၤကိးဝဲ, မ့ၢ်လဲၤတဲနဖိမုၣ်, ဟဲမ့ၢ်ဘၣ်, လဲၤကိးဆံၣ်ဒဲးလၢဒဲး, ကိးမုၢ်ဂၤဒဲးဒီး, ဒီးမၤကွၢ်အံၤဝဲတၢ်ကယၤယတကျၢၤ, ဟဲကၠီအီၣ်ယိၤဒီးတၢ်အီၣ်န့ၣ် ဆံၣ်ဒဲးလၢဒဲးဟၢ, နတဲဆၢဂၤယဲလီၤ, တဲဆၢဘၣ်ဒီး တဲဆၢလၢဟိကဲမၤလၢဘၣ်မး ဟိကဲမၤလၢဘၣ်ကမၠါနီၤ, အဝဲနံၤဘၣ်လၢယၤဟီဒီး, ဆိတဲဝံၤလီၤ, တဲယၤလဲၣ်, တညါမ့ၢ်ဘၣ်ဆ့ကဲလဲၣ် တဲဆံၣ်တဲလၢလဲၣ်, တဲဘၣ်, ဆိယကတဲဆၢမ့ၢ်ယကဒုးလီၤ, ဆိကမိၣ်ကွၢ်တၢ်မုၢ်ဂၤဝံၤ ကွၢ်ဘၣ်မၤ, ယတဲတဘၣ်ဒီးယတဲအီၤလၢ အဝဲဒီး အီၣ်မ့ၤဝံၤလံဒီး, အိၣ်တခါန့ၣ်နီၤကၠီနီၤ, အမိၢ်လီၤဘၣ်ခွဲးတမဲနီၤ, အမိၢ်ဘၣ်ချုးလဲၣ်နီၤ, ဝဲအီၣ်မ့ၤဝံၤလီၤဒီး အိၣ်ဘှံးအိၣ်သါဝံၤလံ, ဝဲဒီးဝၢ်လီၤဒီးလၢတၢ်ပျီပူၤဒီးလံနီၤ, ဝဲဒီးလၢကပီၤလီၤယါဒီး မုၢ်တပှၢ်လီၤဒီပုၢ်ဒီဝဲၢ်နီၤ, ဝဲဘၣ်ဝၢ်လီၤတီၢ်ဒီးဟီၣ်ခိၣ်လၢာ်န့ၣ်နီၤ, လၢဘူးဝဲလၢဘူးလီၤနီၤ, အကဲယသးပှၤကတ့ထီၣ်တၢ်ခါမး အကဲယသးပှၤကသူၣ်အီၣ်ဘျၢအီၣ်တၢ်ဘၣ်ဒီး ဒီပုၢ်ဒီဝဲၢ် မုၢ်ဂၤသူလီၤမိၢ်, ထီၣ်ကလံၣ်တၢ်မဲာ်ညါန့ၣ် ပှၤတီၢ်တၢ်လီၢ်ခံ ပှၤကွၢ်ဒီးနကကလံၣ်ဘၣ်ဘှၢဘှၢ, ပှၤဒိးန့ၢ်တၢ်ဂီၤမူန့ၣ် နဘၣ်ခွံစနါလီၤဆိ, ဝဲအီၣ်မ့ၤဝံၤလီၤဒီး အိၣ်ဘှံးအိၣ်သါဝံၤလံ, ဝဲဒီးဝၢ်လီၤဒီးလၢတၢ်ပျီပူၤဒီးလံနီၤ, ဝဲဒီးလၢကပီၤလီၤယါဒီး မုၢ်တပှၢ်လီၤဒီပုၢ်ဒီဝဲၢ်နီၤ, ဝဲဘၣ်ဝၢ်လီၤတီၢ်ဒီးဟီၣ်ခိၣ်လၢာ်န့ၣ်နီၤ, လၢဘူးဝဲလၢဘူးလီၤနီၤ, အကဲယသးပှၤကတ့ထီၣ်တၢ်ခါမး အကဲယသးပှၤကသူၣ်အီၣ်ဘျၢအီၣ်တၢ်ဘၣ်ဒီး ဒီပုၢ်ဒီဝဲၢ် မုၢ်ဂၤသူလီၤမိၢ်, ထီၣ်ကလံၣ်တၢ်မဲာ်ညါန့ၣ် ပှၤတီၢ်တၢ်လီၢ်ခံ ပှၤကွၢ်ဒီးနကကလံၣ်ဘၣ်ဘှၢဘှၢ, ပှၤဒိးန့ၢ်တၢ်ဂီၤမူန့ၣ် နဘၣ်ခွံစနါလီၤဆိ, ပှၤဝဲဒုးက့ၤလံ တၢ်ဖဲညါန့ၣ်နီၤ ပှၤဟဲဖံးတၢ်မၤတၢ်အါဂၤယၤ မုာ်ယဲနီၤ, မုာ်ယဲနီၤကၠီနီၤ, ပှၢ်ဝဲ နကွၢ်ကဲထီၣ်တီစီၤယၤအံၤ ဒီပုၢ်ဒီဝဲၢ်နကွၢ်အံၤ, ပှၤတီဒ်တၢ်တဘ့ၣ်ဘိၣ်ကဝံၤအီၤဒီးတၢ်နံၤညါ တီဘျဲးဟီၣ်ခိၣ်တၢ်နံၤညါ ဝဲဒီးပကက့ၤလီၤ ဒီပုၢ်ဒီဝဲၢ်နီၤ, က့ၤဒိးကါလီၤဝဲ. ပှၤဝဲဟဲဒ်နံၤဒ်အ့က့ၤဒ် သူၣ်ဖှံသးညီဝဲနီၤ, ပတဲလၢက့ၤဒ်ဖုထီၣ်လၢကါပကလၤယၤနီၤ. အဝဲဒီးပကက့ၤလီၤ ဒီပုၢ်ဒီဝဲၢ်ဧၢ တၢ်ဖဲညါနီၤ. ဒ်လံဘ့ၣ် နဖံဒွဲၣ်မဲာ်ကဖ့လၢာ်လၢ ဖံဒွဲၣ်, ဖံလၢာ်လံ. ဝဲဒီးက့ၤလံက့ၤလံ ဒီပုၢ်ဒီဝဲၢ်နီၤ ထံၣ်လိာ်က့ၤသးလၢခံတဘျီဒီးနီၤ.